လံာ်မးသဲအဆၢဒိၣ် 5 အဆၢဖိ 1 တုၤလၢ 26, ဒီးထံၣ်ပှၤဂီၢ်မုၢ်တဖၣ်, ဒီးလဲၤထီၣ်ဆူကစၢၢ်တဖျၢၣ်န့ၣ်အလိၤ, ဒီးဆ့ၣ်နီၤဝဲဝံၤဒီးအပျဲၢ်အဘီၣ်ဟဲဆူအအိၣ်လီၤ. ဒီးအဲၣ်ထီၣ်အထးခိၣ်ဒီးသိၣ်က့ၤသီက့ၤအီၤ, ဒီးစံးဝဲဒၣ်, ပှၤလၢအသးဖှီၣ်တဖၣ်န့ၣ်ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢအသူၣ်ကၢ်အသးလီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. ပှၤလၢတၢ်သၣ်ဝံၤအသးဒီးတၢ်သူအသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ပှၤလၢအဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ပှၤတဖၣ်န့ၣ်အတၢ်လီၤ. တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢသုကဘျံးကဘျၣ်လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံလၢအအိၣ်ထီၣ်လၢသုမဲာ်ညါတဖၣ်န့ၣ် ဒ်န့ၣ်အသိးလီၤ. သုဝဲသ့ၣ်အံၤ, သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး, ကဟီက့ၤဝဲလၢမနုၤတမံၤလဲၣ်. တဂိာ်တသီၣ်လၢၤဘၣ်တၢ်ဘၣ်. ဂိာ်ထဲပှၤကွံာ်တ့ၢ်ကွံာ်အီၤလၢခိဒီးဘၣ်တၢ်ယီၢ်တံၢ်လၢပှၤကညီလီၤ. သုဝဲဒၣ်အံၤ, သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢဒီးပာ်အီၤလၢနးအဖီလာ်န့ၣ်, တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူဒၢအလီၢ်အဖီခိၣ်ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ ဒ်သိးအကထံၣ်ဘၣ်သုတၢ်မၤဂ့ၤဒီး ကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. တၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်အကလုၢ်မ့ၢ်ဂ့ၤ, ယဟဲမၤဟးဂီၤအီၤန့ၣ် သုတဆိကမိၣ်တဂ့ၤ. တမ့ၢ်ဘၣ်ယဟဲမၤဟးဂီၤဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ်လီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. မၤသးဒ်န့ၣ်ဒီး, ဖဲဒၣ်ပှၤလၢအလုၢ်သ့ၣ်ခါပတာ် တၢ်မၤလိာ်အဆံးကတၢၢ်တထံၣ်လၢတၢ်အဲၣ်အကျါန့ၣ်ဒီး, သိၣ်လိပှၤကညီ ဒ်န့ၣ်အသိးတဂၤဂၤန့ၣ် ကဘၣ်တၢ်ကိးအီၤလၢအဆံးကတၢၢ်လၢမူခိၣ်အဘီအမုၢ်အပူၤလီၤ. မ့မ့ၢ်ဖဲဒၣ်ပှၤလၢအတိၢ်န့ၢ်ဝဲဒီးသိၣ်လိဝဲတဂၤဂၤန့ၣ် ကဘၣ်တၢ်ကိးအီၤလၢအဒိၣ်လၢမူခိၣ်အဘီအမုၢ်အပူၤလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုလၢ သုတၢ်တီတၢ်လိၤမ့ၢ်တအါန့ၢ်ဘၣ်ပှၤကွဲးလံာ်ဒီးပှၤဖၤရံၤၡဲအတၢ်တီတၢ်လိၤဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်အပူၤဘၣ်. သုနၢ်ဟူလံလၢတၢ်စံးဘၣ်ပမှံၤပပှၢ်, သုတမၤသံပှၤကညီတဂ့ၤ, ဒီးဖဲဒၣ်ပှၤလၢအမၤသံဝဲတဂၤဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်လီၤ. မ့မ့ၢ်ယဲဒၣ်အံၤ ယစံးဘၣ်သုလၢ ကယဲၢ်ပှၤလၢအသးထီၣ်အဒီပုၢ်ဝဲၢ်ကလီကလီတဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်ကိးဂၤဒဲးလီၤ. ဒီးဖဲဒၣ်ပှၤလၢအစံးဘၣ်အဒီပုၢ်ဝဲၢ် ပှၤကလီကလီဧၢတဂၤဂၤန့ၣ် ဂ့ၤဘၣ်တၢ်လၢပှၤသးပှၢ်အတၢ်အိၣ်ဖှိၣ်လီၤ. ဒီးဖဲဒၣ်ပှၤလၢအစံးဘၣ်အဒီပုၢ်ဝဲၢ် ပှၤဂီၤဖိတဂၤဂၤန့ၣ် ဂ့ၤဘၣ်လၢၢ်ရၤမ့ၣ်အူလီၤ. မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ်နမ့ၢ်သ့ၣ်နီၣ်ထီၣ်က့ၤလၢနဒီပုၢ်ဝဲၢ်ပၢ် တၢ်ကမၣ်လၢနလိၤတမံၤမံၤဒီး ပာ်တ့ၢ်နတၢ်မၤဘူၣ်ဖဲန့ၣ်လၢတၢ်လုၢ်လီၢ်အမဲာ်ညါဒီး က့ၤက့ၤတက့ၢ်. အိၣ်ဃူလိာ်ဒီးနဒီပုၢ်ဝဲၢ်တက့ၢ်. တုၤနုၤတစု ဟဲစိာ်နတၢ်မၤဘူၣ်တက့ၢ်. ဖဲနအိၣ်လၢကျဲဒီးပှၤလိာ်နၤလၢကွၢ်ဖၢမုၢ်ဒီး, မၤဘၣ်လိာ်ဖိးလိာ်နသးဒီးအီၤချ့ချ့တက့ၢ်. မ့တမ့ၢ်ဘၣ်ဒီး ပှၤလိာ်နၤလၢကွၢ်န့ၣ် ကဟ့ၣ်လီၤဘၣ်ဖုးနၤလၢပှၤစံၣ်ညီၣ်ကွီၢ်ဒီး ပှၤစံၣ်ညီၣ်ကွီၢ်န့ၣ် ကဟ့ၣ်လီၤနၤလၢတၢ်အခ့အပှၤ, ဒီးနကဘၣ်တၢ်တ့လီၤနၤဆူဃိာ်ပူၤလီၤ. ယစံးဘၣ်တဲဘၣ်နၤတီတီအံၤ, နတချုးလိာ်တူာ်လၢာ်ဒံးဘၣ်, တိၢ်လၢအကတၢၢ်တဘ့ၣ်ဒီး နတထူၣ်ဖျဲးထီၣ်ဘၣ်ဖဲန့ၣ်ဘၣ်.